ကဲ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤဒုး က update န့ၢ်သုတၢ်ကစီၣ်တစဲးဖိမးနီၤ ဘၣ်ဃးလၢ ပ့ကလးသဝီဃၢၤ ပယီၤသုးကီၣ်ကးအသုးကလၢၤလၢအိၣ်ဘူးအိၣ်ဝဲဒၣ်ဖဲကီၢ်ဆၢမးနီၤ လၢအိၣ်ဝဲဒၣ်လၢကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢတခါန့ၣ် အဝဲဒၣ်ဖဲမဟါကန့ၣ် KNLA နီၤ အဝဲထီၣ်ဟံးန့ၢ်က့ၤဝဲမးနီၤ. အဃိန့ၣ် တၢ်ဂ့ၢ်တခါအံၤ update အီၤဒုးန့ၣ် ယကတဲပၠးအါထီၣ်န့ၢ်သုမးနီၤ တၢ်လၢယမၤန့ၢ်သ့ၣ်တဖၣ်သနာ်က့အီၤဒုးန့ၣ် အတလၢတပှဲၤခဲလၢာ်ဘၣ်. အဃိန့ၣ် ဒ်သိးဒီးယနၢ်ဟူဒီးယမၤန့ၢ်အသိးအီၤဒုးဒီး ယကတဲပၠးသုနီၤ တၢ်လၢယမၤန့ၢ်အသိးန့ၣ်လီၤနီၤ. အဃိန့ၣ် ဖဲတနံၤညါအံၤလီၤမး ပှၤတဲဒုးသ့ၣ်ညါယၤနီၤ နာ်က့ပှၤထီၣ်တၢ်လီၢ်ဒုး အိၣ်ဝဲဒၣ်ဖဲအဝဲဒၣ် ပ့ကလး အဝဲဒၣ်သဝီဃၢၤနီၤ အဝဲလၢယံာ်တယၣ် ပယီၤသုးစခါလၢအိၣ်ဝဲဒၣ် ဖဲယံာ်တယၣ်မးနီၤ အဝဲသုးကလၢၤတတီၤန့ၣ်မးနီၤ တၢ်လဲၤထီၣ်ခးဝဲတတီၤ လၢအဝဲတခါဒုးန့ၣ် ကိးဝဲဒၣ်လၢ အအိၣ်ဝဲဒၣ်လၢဝီၢ်ရီတကပၤမးနီၤ ကိးဝဲဒၣ်လၢ ယံာ်တကူတဲနီၤ ယံာ်တကူတဲ မြို့ဟောင်း မးနီၤ ဖဲန့ၣ်အီၤဒုး ပယီၤသုးဟဲဝဲဒၣ်လၢတၢ်ဘၢၣ်စၢၤဒီးတၢ်ခးအီၤဒီး အဝဲဒၣ်တၢ်သံတၢ်ပှၢ်အိၣ်ဖဲန့ၣ်တဘျုးဂၤညါ အဃိန့ၣ် တၢ်ဂ့ၢ်အီၤဒုးန့ၣ် အိၣ်ဝဲဒၣ်ခံခါနီၤ တၢ်တခါဒုးဒီးပက့ၤလဲၤဝဲဒၣ်လၢ အဝဲဒၣ် ပ့ကလးမးနီၤ ပ့ကလး သဝီဃၢၤန့ၣ်မးနီၤ ဖဲန့ၣ်ပသ့ၣ်ညါဝဲဒၣ်လၢ ပယီၤသုးစခါနီၤ ဘၣ်တၢ်ကိးလၢ ယံာ်တယၣ်မးနီၤ ပသ့ၣ်ညါဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မးနီၤ လဲၤထီၣ်ဟံးန့ၢ်က့ၤဝဲဒၣ်န့ၢ်ဝဲဒၣ် လဲၤထီၣ်ခးန့ၢ်ဝဲဒၣ် န့ၢ်ဝဲဒၣ်ဖဲ အဝဲဒၣ်လါ September နီၤ အဝဲဒၣ် 11 နၣ်ရံၣ်တခီနီၤ ဖဲမဟါကန့ၣ် ဖဲတၢ်လဲၤထီၣ်ခးဝံၤအလီၢ်ခံ ပသ့ၣ်ညါဝဲဒၣ်လၢ အဝဲဒၣ် KNLA မးနီၤ လၢတကပၤနီၤ တဲဒုးသ့ၣ်ညါပှၤအီၤဒုးန့ၣ် အဝဲဒၣ်ဒုၣ်ဒါအီၤဒုးန့ၣ် ဖဲတၢ်ထီၣ်ဟံးန့ၢ်ဝံၤအလီၢ်ခံနီၤ တၢ်ထံၣ်ဝဲအကၠိၣ်အီၤဒုးန့ၣ် ဒုၣ်ဒါအီၤဒုးန့ၣ် သံဝဲဒၣ်နီၤ အဝဲဒၣ် 14 ဂၤ အူလီၤဒီး မ့မ့ၢ်လၢအဃ့ၢ်ဖျိးဝဲဒၣ်ဒုးန့ၣ် ဃ့ၢ်ဖျိးဝဲဒၣ်အဂၤ 10 နီၤ ဒီးတကးဒံးဘၣ်အီၤဒုးန့ၣ် က့ၤတုၤဝဲဒၣ်လၢအပယီၤသုးစခါဒုးန့ၣ် ဒ်တၢ်မၤန့ၢ်လၢလီပျံၤနီၤ အသိးအီၤဒုးန့ၣ် အဝဲဒၣ် က့ၤတုၤဝဲဒၣ်လွံၢ်ဂၤနီၤ ဒီးတကးဒံးဘၣ်အီၤဒုးန့ၣ် တၢ်သ့ၣ်ညါစ့ၢ်ကီးလၢ လဲၤစံၣ်ဖျိးဝဲဒၣ်လၢယိၤကီၢ်န့ၣ်တဂၤနီၤ မ့မ့ၢ်လၢအဂၤယဲၢ်ဂၤအီၤဒုးန့ၣ် အလီၤမၢ်ဝဲနီၤ တၢ်လဲၤဖဲလဲၣ်အီၤဒုးန့ၣ် ပတသ့ၣ်ညါဘၣ် ကဲဒ်ပှၤလူၤဃုဖၢလီၤနီၤ ဒုၣ်ဒါအီၤဒုးန့ၣ် စံၣ်ပြံပြါအါအဃိန့ၣ် တၢ်ကဘၣ်မၤန့ၢ်စရီလီၤတံၢ်လီၤဆဲးအီၤဒုးန့ၣ် မၤဒ်တန့ၢ်ဘၣ်နီၤ ဒီးတကးဒံးဘၣ်အီၤဒုး ပသ့ၣ်ညါဒၣ်လၢ ပှၤတဲဒုးသ့ၣ်ညါပှၤအီၤဒုးန့ၣ် ဒုၣ်ဒါအီၤဒုးန့ၣ် ပသ့ၣ်ညါလၢပှၤဖီၣ်ချုးဝဲဒၣ်ခံဂၤနီၤ အဃိန့ၣ် လၢတၢ်ပူၤတၢ်လုးအီၤဒုးန့ၣ် ယနၢ်ဟူလၢပှၤကၠီၤဝဲဒၣ်ကါခံခိၣ်နီၤ ကါခံခိၣ်ဒုးပှဲၤပှဲၤလီၤ ဒီးလၢကါခံခိၣ်အီၤဒုးန့ၣ် မ့ၢ်တၢ်စုကဝဲၤပာ်တၢ်မနုၤလဲၣ်ဒုး ယတသ့ၣ်ညါလီၤတံၢ်လီၤဆဲးဘၣ်နီၤ ဒီးယသံကွၢ်ဒီးသုးမုၢ်သကိးဒုးတဲဒၣ်လၢ ကျိဒုး ဒုၣ်ဒါကျိဒုးန့ၣ် တၢ်မၤန့ၢ်အီၤ 20 ခိၣ်မးနီၤ ဝဲလၢကျိန့ၣ် 20 ခိၣ် ဒီးပမ့ၢ်က့ၤကွၢ်ဒၣ်လၢပှၤသံ 14 ဂၤနီၤ လၢတၢ်အအိၣ်တ့ၢ်ဖဲန့ၣ်သ့ၣ်တဖၣ်အီၤဒုးန့ၣ် အကၠိၣ်လၢအအိၣ်တ့ၢ်သ့ၣ်တဖၣ်န့ၣ်အီၤဒုး ပမ့ၢ်ထိၣ်သတြီၤအီၤဒုးဒီး ကသံဒုးအဂၤ 20 ဘျဲၣ်ဘျဲၣ်လၢန့ၣ်ညါမးနီၤ တၢ်တဲဒုးသ့ၣ်ညါပှၤမးနီၤ လၢယၤဒုးယမၤလီၤ ယပာ်ပနီၣ်အီၤလီၤတံၢ်လီၤဆဲးဒုးတသ့တဘၣ် သနာ်က့အီၤဒုးန့ၣ် တၢ်ကစီၣ်ဝဲဒုးဖးလီၤတံၢ်ဖိညါ သနာ်က့ခီဖျိလၢပှၤမၤဝဲဒၣ် အဝဲဒၣ်ပကတဲလဲၣ် လီပျံၤ တၢ်ကွဲးတၢ်လဲၤသ့ၣ်တဖၣ်တဝံၤတတ့ၢ်ဒံးဘၣ်အဃိန့ၣ် မ့ၢ်အဝဲဒၣ် update လၢဆူမဲာ်ညါဒုးကဲထီၣ်က့ၤအသီဒ်လဲၣ်အီၤဒုးန့ၣ် ပတဲလီၤတံၢ်တဘၣ်မးနီၤ ဒီးလၢတၢ်လဲၤထီၣ်ခးဝဲဒၣ်ဒုၣ်ဒါအသုးစခါလၢယံာ်တယၣ်နီၤ အသုးကလၢၤတခါအံၤဖီခိၣ်န့ၣ်နီၤ ပသ့ၣ်ညါဝဲဒၣ်လၢ ဒီးပပှၤကလုာ်နီၤ လၢ KNLA တကပၤဒုးသံတ့ၢ်ဝဲတဂၤနီၤ အသံဝဲတဂၤ ဒီးဘၣ်ဒိဝဲဒၣ်ခံဂၤအဂ့ၢ်န့ၣ် တၢ်ကစီၣ်လၢဂံၢ်ခီၣ်ထံးဒုးတဲဒုးသ့ၣ်ညါပှၤကဲန့ၣ်နီၤ သနာ်က့အီၤဒုးဒီး လၢအဝဲသ့ၣ်အီၤဒုးလၢထံကီၢ်ဒီးပှၤကလုာ်အဂီၢ်ဒုး အဝဲဒၣ်ဟ့ၣ်လီၤတ့ၢ်အသးသမူတဂၤမးနီၤ ပကတဲလၢပလီၢ်ကီနီၤ ပလီၢ်ကီသပှၢ်ကတၢၢ်လီၤ ပပှၤကလုာ်မ့ၢ်သံနီၤ ဘၣ်မနုၤဃိလဲၣ် ဒုးတၢ်လၢတၢ်မ့ၢ်တၢ်တီနီၤ ဆီၣ်ထွဲတၢ်ဒုၣ်ဒါဒ်သိးဒီး ကဟးဖျိးထီၣ်က့ၤဝဲဒၣ်လၢပထံလီၢ်ကီၢ်ပူၤအဂီၢ်န့ၣ် အဝဲသ့ၣ်ဂုာ်ကျဲးစၢးမၤဝဲနီၤ ဟ့ၣ်လီၤသူၣ်ဟ့ၣ်လီၤသးနီၤ လဲၤလီၤလၢနီၢ်ကစၢ်နီၤ ဒုးဖျိးဒုၣ်ဒါလၢအနီၢ်ကစၢ်နီၤ အဃိန့ၣ် မ့ၢ်တၢ်လၢ လီၤသးဘၣ်ဒိဒိၣ်မး ပလီၢ်ကီဝဲသ့ၣ်သပှၢ်ကတၢၢ်လီၤ အဝဲသ့ၣ် ပမ့ၢ်တဲလဲၣ် ပတၢ်လဲၤယက့ၤလီၤနာ်က့ ပသ့ၣ်ညါမးနီၤ ကနဲပလဲၤလူၤခး ပလဲၤတၢၤလီၤမ့ၣ်ပိၢ်လၢ drone မးန့ၣ် အိၣ်ဖဲကျဲကပၤဖိဒၣ်ဖိန့ၣ်မးန့ၣ် ပကပၢၤလီၤကနိယူၤလီၤမးနီၤ လၢအဝဲသ့ၣ်အဂီၢ်န့ၣ် ဘၣ်လဲၤထီၣ်လၢကစၢ် ဘၣ်ဟ့ၣ်လီၤသးသမူ ကသံတနံၤညါ ကသံခဲမုၢ်ဆ့ၣ် ကသံလၢ ခဲမဟါန့ၣ် တသ့ၣ်ညါလီၤသးဘၣ်. အဃိန့ၣ် ပှၤကလုာ်ကသံတဂၤဂၤန့ၣ် ပလီၢ်ကီဒိၣ်မးမးနီၤ အဝဲဒၣ်လၢတၢ်ဒုးတဘျီညါအံၤန့ၣ် နယၤဒုးန့ၣ် လၢတၢ်တဲဖျါဝဲပူၤအီၤဒုးဒီး အသံတဂၤနီၤ ဘၣ်ဒိဝဲခံဂၤနီၤ မ့မ့ၢ်လၢဒုၣ်ဒါဒုးအသံတ့ၢ်ဒုး တၢ်ထံၣ်ဝဲအကၠိၣ်ဒုး အိၣ်ဝဲဒၣ် 14 ဂၤနီၤ ကဲသမူကတဲဝဲအသိးလီၤ လၢအဃ့ၢ်ဖျိးဒုးအိၣ်အဂၤ 10 နီၤ မ့မ့ၢ်လၢအက့ၤတုၤလၢတၢ်လီၢ်န့ၣ်လွံၢ်ဂၤ အဂၤ 10 အကျါမ့ၢ်နီၤ, က့ၤလဲၤတုၤလၢယိၤကီၢ်န့ၣ် စုဖျိးလၢယိၤကီၢ်န့ၣ်တဂၤ, အလီၤမၢ်န့ၣ်အိၣ်ဝဲဒၣ်ယဲၢ်ဂၤ, လၢအဖီၣ်ချုးစ့ၢ်ကီးန့ၣ် အိၣ်ဝဲဒၣ်ခံဂၤစ့ၢ်ကီးနီၤ, လၢတၢ်ဒုးတလီၤညါဖီခိၣ်န့ၣ်, ဒီးတကးဒံးဘၣ်ဒုန့ၣ် တနံၤညါစ့ၢ်ကီးနီၤ အဝဲဒၣ် ပှၤတဲဒုးသ့ၣ်ညါပှၤမ့ၢ်နီၤ, ပှၤတဲဒုးသ့ၣ်ညါယၤလၢ အဝဲဒၣ်လၢ အဝဲဒၣ်သုးက့ဃုတကပၤမ့ၢ်နီၤ, ဘၣ်မနုၤဃိလၢသုးက့ဃုတကပၤဒုန့ၣ် တၢ်လီၢ်ဒုဖးလဲၢ်ဖးယီၤညါအဃိန့ၣ် ပှၤကိးပယၤနၤ ယတသ့ၣ်ညါတၢ်လီၢ်လီၤတံၢ်လီၤဆဲးဘၣ်, သနာ်က့န့ၣ် အမ့ၢ်တခါလၢ အဝဲဒၣ် KNLA နီၤ ပှၤလၢပသ့ၣ်ညါ ပူၤပူၤတံၢ်တံၢ်မ့ၢ်နီၤ, အတဲဒုးသ့ၣ်ညါပှၤလၢတနံၤညါအံၤစ့ၢ်ကီးမ့ၢ်နီၤ, တၢ်လီၢ်လၢအဂၤတတီၤန့ၣ်မး ကထီၣ် ပှၤခးဝဲဒၣ်ဒုၣ်ဒါလၢကျဲတၢ်ဘၢၣ်စၢၤမ့ၢ်နီၤ, အဝဲသ့ၣ်ခးဝဲဒၣ် ဒုၣ်ဒါလၢကလဲၤထီၣ်ဆီတလဲဝဲဒၣ်အသုးကလၢၤမ့ၢ်နီၤ, လၢအဝဲဒၣ် ယတကိတဲ တၢ်လီၢ်မ့ၢ်နီၤ, ဖဲန့ၣ်ပသ့ၣ်ညါလၢဒုၣ်ဒါဒုးဟဲဝဲဒၣ်အဂၤ 300 ဘျဲၣ်နီၤ, လၢကဟဲဆီတလဲပှၤဒီးကဟဲ ဒုးစ့ၢ်ကီးယဲန့ၣ်သ့ၣ်ပာ်အံၤမ့ၢ်နီၤ, ညါဝဲဒၣ်လၢသုးရ့ၣ်နီၤ 16 နီၤ KNLA မ့ၢ်နီၤ, KNLA နီၤ, အဝဲသ့ၣ်သ့ၣ်ညါချုးဝဲဒၣ်လၢဒုၣ်ဒါန့ၣ် ကဟဲဆီတလဲပှၤအဃိန့ၣ် အဝဲသ့ၣ်နုာ်လီၤခးလၢတၢ်ဘၢၣ်စၢၤလၢ sniper မ့ၢ်နီၤ, ဖဲန့ၣ်ပသ့ၣ်ညါဝဲဒၣ်လၢဒုၣ်ဒါန့ၣ် ဖဲန့ၣ်သံဝဲ 12 ဂၤနီၤ, တၢ်ခးအီၤလၢ sniper နီၤ, သနာ်က့အီၤဒုန့ၣ် ယသံကွၢ်အဝဲသ့ၣ်အီၤဒုန့ၣ် ဘၣ်ဃးလၢ အဝဲဒၣ်တၢ်န့ၢ်တၢ်စုကဝဲၤမ့ၢ်နီၤ, အဝဲဒၣ် တဲဒုးသ့ၣ်ညါယၤလၢ အဝဲ တၢ်စုကဝဲၤဒုးပတန့ၢ်နီတခိၣ်ဘၣ် ခီဖျိလၢပခးကၠိလၢထံကျိဝၢ်ဘးခီသ့ၣ်ဒ်န့ၣ်လီၤမ့ၢ်နီၤ, အဃိန့ၣ်လၢပကန့ၢ်တၢ်စုကဝဲၤ လၢပန့ၢ်တၢ်စုကဝဲၤဒုးပတဲတသ့ဘၣ်မ့ၢ်နီၤ, ခီဖျိလၢပခးကၠိလၢအယံၤအဃိန့ၣ် သနာ်က့အီၤဒုန့ၣ် လီၤတံၢ်လၢ အဝဲသ့ၣ်ခးဝဲဒၣ်သံဝဲဒၣ် 12 ဂၤနီၤ လၢ အဝဲဒၣ်ယတကိတဲနီၤ, အဝဲဒၣ်လၢဝီၢ်ရီတကပၤမ့ၢ်နီၤ, ဖဲန့ၣ် ပသ့ၣ်ညါလၢသုးရ့ၣ် 16 ဃုာ်ဂ့ၤဝဲနီၤ, မ့မ့ၢ်လၢအဝဲဒၣ်လၢ ပဲတလၢ်နီၤ သဝီဃၢၤလၢပကတဲဒၣ် ယတက ယတယၢ်မ့ၢ်နီၤ, အဝဲဒၣ်သုးကလၢၤအီၤဒုန့ၣ် ပသ့ၣ်ညါလၢဖဲန့ၣ် သုးရ့ၣ် 16, သုးရ့ၣ် 18, သုးရ့ၣ် 17 သ့ၣ်တဖၣ်ဃုာ်ဂ့ၤဝဲမ့ၢ်နီၤ, အဝဲဒၣ် သုးရ့ၣ် 17 သုးရ့ၣ် 18 ဃုာ်ဂ့ၤဝဲဖဲန့ၣ်တကပၤန့ၣ်နီၤ, ဖဲန့ၣ်အီၤဒုန့ၣ် ပသ့ၣ်ညါလၢ ဆံတနၣ်ရံၣ်တခီန့ၣ် ဒုၣ်ဒါနီၤ စခါန့ၣ် တၢ်ထီၣ်ဟံးန့ၢ်က့ၤဝဲဒၣ်မ့ၢ်နီၤ, လၢအဂၤတခါ ပသ့ၣ်ညါဝဲဒၣ်လၢ အဝဲဒၣ်လၢ သုးရ့ၣ် 16 တကပၤမ့ၢ်နီၤ, အဝဲဒၣ်ပသ့ၣ်ညါဝဲဒၣ်လၢ အဝဲယသကိးကွဲးဖျါဝဲဒၣ်အိၣ်တခါလၢ ပယီၤသုး BGF မ့ၢ်နီၤ, အဝဲဒၣ် BGF လၢအမ့ၢ်ဝဲဒၣ်ဆံၣ်သုးပှၤသ့ၣ်တဖၣ်ဒီးဒုန့ၣ် ကလဲၤဝဲဒၣ်လၢသုးရ့ၣ် 16 တကပၤနီၤ, လဲၤလီၤဝဲဒၣ်ဒုးဒီဒူၣ်ဒီထၢညါနီၤ, ကအိၣ်အဂၤတဘျုးဆံညါနီၤ, လဲၤဝဲလၢကါ အခိၣ်ကအိၣ်အဂၤ အခိၣ် 10 ယၤ 20 ယၤထဲန့ၣ်နီၤ, အဃိန့ၣ် နာ်က့ဒုဒီး သ့ၣ်ညါမး အဝဲသ့ၣ်အီၤဒုန့ၣ် ကဲဝဲဒုၣ်ဒါပှၤအဃိဒီး ကဘၣ်မၤစၢၤဒုၣ်ဒါလီၤနီၤ, ဒုၣ်ဒါနာ်က့ တၢ်သံတၢ်ပှၢ်အါ မ့မ့ၢ်ကွၢ်ဒၣ်လၢသုးရ့ၣ် 18 ဖဲမုၢ်က တၢ်ထီၣ်န့ၢ်တၢ်လီၢ်မ့ၢ်ဂ့ၤနီၤ, လၢသုးရ့ၣ် 16 ခးဝဲဒၣ် ဒုၣ်ဒါလၢတၢ်ဘၢၣ်စၢၤမ့ၢ်ဂ့ၤနီၤ, သံမ့ၢ်ဂ့ၤနီၤ, ဒီးလၢခါတီၤနကပၤနာ်က့ တၢ်သံတၢ်ပှၢ်အါမ့ၢ်ဂ့ၤ, အဃိန့ၣ် ခဲခဲန့ၣ် ပယီၤသ့ၣ်တဖၣ်န့ၣ် ကဘၣ်သုးဝဲဒၣ်ပပှၤကလုာ်လၢ အမ့ၢ်အသကိးသ့ၣ်တဖၣ်မ့ၢ်နီၤ, လၢအမ့ၢ်ဝဲဒၣ် BGF သ့ၣ်တဖၣ်လၢ ကဘၣ်ဒီသဒၢစၢၤအဝဲသ့ၣ်ကဲန့ၣ်မ့ၢ်နီၤ, တကးဒံးဘၣ် ပသ့ၣ်ညါဒၣ်လၢလၢခါတီၤတကပၤနာ်က့န့ၣ် ဒုၣ်ဒါနာ်က့အိၣ်ဒီးတၢ်ရဲၣ်တၢ်ကျဲၤလၢဘၣ်သးက့ၤထီၣ်ဟံးက့ၤဝဲနီၤ, တၢ်တခါဒ်နၢ်ဟူဝဲဒၣ်လၢ အဝဲဒၣ်ယိၤကီၢ်နီၤ အဝဲဒၣ်တကပၤနီၤ တဲဒုးသ့ၣ်ညါယၤ လၢမ့ၢ်တဲဒုးသ့ၣ်ညါပၠးစ့ၢ်ကီး အဝဲဒၣ်ပခိၣ်ပနၢ် လၢအအိၣ်ဒၣ်လၢခါတီၤတကပၤစ့ၢ်ကီးမ့ၢ်နီၤ, သ့ၣ်ညါဝဲဒၣ်လၢ BGF သ့ၣ်တဖၣ်ဒီးက ဃုစၢၤမၤ ဃုစၢၤနီၤ န့ၢ်ကျဲလၢပယီၤသုးသ့ၣ်တဖၣ်အဂီၢ်နီၤ, ကမၤစၢၤဝဲဒၣ်ပယီၤသုးသ့ၣ်တဖၣ်အဂီၢ်, ဒ်သိးဒီး ဟီၣ်ကဝီၤဝဲန့ၣ်ကန့ၢ်ဝဲက့ၤဝဲအဂီၢ်မ့ၢ်နီၤ, သနာ်က့ဒုး လၢခါတီၤတကပၤဒုး အဝဲသ့ၣ်ဒုးတၢ်ကူတၢ်ဂီၤတအိၣ်ဘၣ်နီၤ, မ့ၢ်ဟဲထီၣ်ဒီးဟဲထီၣ် နာ်က့တၢ်ဖးအံၤဒုးဟဲထီၣ်နီတဘျီလၢၤဘၣ်, လၢနစ့နၤခိးဘၣ်စၢၤအီၤလၢ အဝဲဒၣ်သပှၢ်ကတၢၢ်လံနီၤ, သနာ်က့အီၤဒုးဒီး ယဆိကမိၣ်ဒီးဟဲထီၣ်ဝဲတသ့ဘၣ်နီၤ, ဟဲထီၣ်ဝဲတသ့ဘၣ်, ဟဲထီၣ်မ့ၢ်ဟဲထီၣ်ဒီးအိၣ်ဒၣ် ကဘၣ် တူၢ်စုအသးသမူလီၤမ့ၢ်နီၤ, ဒီးဖိမါသ့ၣ်တဖၣ်ကဘၣ်ကဲမုၣ်ကမဲဖိဃဲဒီး ဟဲပၠးဝဲသ့, ယတဲသုတတီလီၤ တၢ်ပၢၢ်ဆၢ တၢ်ပၢၢ်ဆၢတမ့ၢ်ဘၣ် အဝဲဒၣ်ပယီၤသုးလၢအအိၣ်ဝဲဒၣ်လၢ အဝဲဒၣ်ကညီဟီၣ်ကဝီၤပူၤမ့ၢ်ဂ့ၤနီၤ BGF အိၣ်လၢကညီဟီၣ်ကဝီၤပူၤသ့ၣ်တဖၣ်မ့ၢ်ဂ့ၤန့ၣ် သ့ၣ်ညါတခါနီၤ, အဝဲဒၣ်သုမ့ၢ်သုအိၣ်မူ သုဘူၣ်သးဝးသပှၢ်တၢၢ်လီၤ. ဖဲလၢသုအိၣ်မူဒီးအဆၢကတီၢ်န့ၣ် ဘၣ်သ့ၣ်သ့ၣ် သုမ့ၢ်ကဲခိၣ်ကဲနၢ်ဒီး ပှၤကွၢ်ထွဲ ပှၤကဟဲဆဲးလၢအဲၣ်သးလၢသုနီၤ, ပှၤကဟဲဟးလၢသုဟံၣ်သုဃီနီၤ သပှၢ်ကတၢၢ်လီၤ. ပှၤကဟဲမၤဘူၣ်တၢ် ပှၤကဟ့ၣ်သုကျိၣ်ဖိစ့ဖိသပှၢ်ကတၢၢ်လီၤ. သနာ်က့န့ၣ် မုၢ်တနံၤလၢသုသံန့ၣ်နီၤ မတၤတဂၤမးတဟဲသုဟံၣ်လၢၤဘၣ်နီၤ, ပှၤတဟဲကွၢ်စၢၤသုဖိသုမါ သုဖိသုမါမ့ၢ်ဘၣ်ကီဘၣ်ခဲဘၣ်နးဘၣ်ဖှီၣ်မ့ၢ်ကဲသဒါအူစါမ့ၢ်မနုၤလဲၣ်, မတၤတဂၤမးတဟဲကွၢ်သုတၢ်လၢၤဘၣ်. အဃိန့ၣ် တၢ်တခါသုကဘၣ်သ့ၣ်ညါ, သုမူဒံးဆၢကတီၢ်န့ၣ်သ့ၣ်ညါလီၤသုသး အဘူးတၢ် ပယီၤဒုး ပယီၤသုးဒုးပတတဲဘၣ်နီၤ ကဲဝဲဒၣ်ဒုၣ်ဒါ ဖးဒိၣ်လၢကီၢ်ပယီၤပူၤအဃိန့ၣ်, ဒီးလၢ BGF တဖုန့ၣ်နီၤ သုတဲကျိာ် ပတဲကျိာ်ဒ်သိးသိးလီၤ. ပတၢ်ကတိၤန့ၣ် ပတဲအသးတၢ်န့ၣ်တမ့ၢ်နါယါလွဲကသ့ဘၣ်. အဃိန့ၣ် ဖဲသုအိၣ်မူဒံးအဆၢကတီၢ်န့ၣ် မၤလၢအဂ့ၤကတၢၢ်, သုပှၤကလုာ်တၢ်လိၣ်ဘၣ်တၢ်မနုၤလဲၣ်. ပမ့ၢ်ဒုးသကိးတၢ်ဃူဃူန့ၣ်မ့ၢ် အဝဲဒၣ် ပတၢ်ပၢၢ်ဆၢကမၤန့ၢ်တၢ်ချံသပှၢ်ကတၢၢ်လီၤန့ၣ်, ဆိကမိၣ်လၢလီၢ်ဖဲခိၣ်န့ၣ် ဆိကမိၣ်ပၠးဝဲ, သုကထံၣ်ဘၣ်တၢ်အဆၢလီၤ. သုမ့ၢ်အိၣ်တပိၢ်တလိၣ်ပဒဲတဒုဒ်ဒီး အဝဲဒၣ် သု ပကတဲလဲၣ် သုကသံအီၤခီလီလီနီၤ, သုကဘၣ်သံခီလီလီလၢအလုၢ်အပှ့ၤတအိၣ်ဘၣ်လီၤ ယတဲသုတီတီလီၤ. အဃိန့ၣ် ဃုကျဲနီၤ ဃုကျဲဟဲက့ၤမၤသကိးတၢ်လၢပှၤကလုာ်အီၤ, သုတဘၣ်မၤစၢၤဒုၣ်ဒါတၢ်လၢၤတဂ့ၤ, သုမၤစၢၤဒုၣ်ဒါတၢ်န့ၣ် ဒုၣ်ဒါန့ၣ်အိၣ်ဒၣ်ကဟံးတၢ်စိတၢ်ကမီၤဒီး ကကဲသုသရၣ်လၢသုဖီခိၣ်နီၤ, ကကဲစီၤပၤလၢသုဖီခိၣ်လီၤ. ပတၢ်အိၣ်မူန့ၣ် ပဆိကမိၣ်လၢပကကဲပှၤကုၢ်ဒီးယုၢ်လၢ် ပကကဲပှၤပျဲၢ်ဒီးယုၢ်လၢ် တၢ်တခါအံၤန့ၣ် အဝဲဒၣ်လၢသုးခိၣ်ဆံၣ်သူး အဒိၣ်ကတၢၢ်န့ၣ် အပျဲၢ်သ့ၣ်တဖၣ်နီၤ ကဆိကမိၣ်ဝဲတၢ်အံၤထံထံဖိ, သုတၢ်မံမီၢ်န့ၣ်မတၤဒုလဲၣ်. တကးဒံးဘၣ်သုဟံးမးလၢကီၢ်ခိၣ်ပှၤအူကၠံတၢ်ကတိၤ တထံၣ်ဧါခံထံၣ်ဧါ, မ့ၢ်သုဟံး အဝဲဒၣ် ပကတဲလဲၣ် ဟံးအူမဲာ်ဝဲ အဃိန့ၣ် ပအဲၣ်ဒိးတဲလၢ မၤသကိးတၢ် လၢပခိၣ်ပနၢ်နီၤ, ဆီတလဲက့ၤသုဖံဘၣ်ခိၣ်နီၤ, ထီဒါပၠးဝဲဒုၣ်ဒါန့ၣ် တၢ်ဆီတလဲကဘၣ်အိၣ်သပှၢ်ကတၢၢ်လီၤ. နာ်အီၤ နာ်သပှၢ်ကတၢၢ် ကကဲထီၣ်သပှၢ်ကတၢၢ်လီၤ. အဃိန့ၣ် သနာ်က့န့ၣ် ပတဲတၢ်အနံၣ်တဖၣ်အလါတဖၣ်လၢသုမ့ၢ်နၢ်ပၢၢ်ဒီးနၢ်ပၢၢ် မ့ၢ်တနၢ်ပၢၢ်မၤတဘၣ်လၢၤဘၣ်. တၢ်လၢဒုၣ်ဒါန့ၣ် အတဂ့ၤလၢကလုာ်ဒူၣ်နီတဖုအဖီခိၣ်ဘၣ်. အဘူးကတၢၢ်ပှၤကညီဖိန့ၣ် အဖီခိၣ်န့ၣ် တဂ့ၤဝဲနီတဘျီဘၣ်န့ၣ် တၢ်ခါန့ၣ် ပတဲအီၤညီကျိာ် သုကနၢ်ပၢၢ်ဝဲဂ့ၤဘၣ်ဘၣ်လီၤ. အဃိန့ၣ် ပကတဲအါထီၣ်တၢ်အလီၢ်ဒုတအိၣ်ဘၣ် နာ်က့ခီဖျိလၢ တၢ်ဂ့ၢ်ဒုပကတဲလၢ အိၣ်ဝဲဒၣ် မုၢ်ကန့ၣ် သုးရ့ၣ် 18 နီၤ အဝဲသ့ၣ်လဲၤထီၣ်ဝဲဒၣ်ဒုၣ်ဒါတၢ်လီၢ်န့ၣ်နီၤ, ဖီန့ၢ်ဒုၣ်ဒါအိၣ် ဒုၣ်ဒါသံတ့ၢ်အိၣ်နီၤ ဒုၣ်ဒါဃ့ၢ်ဖျိးအိၣ်နီၤ လၢသုးရ့ၣ် 16 တပၤန့ၣ် ခးဝဲဒၣ်ဒုၣ်ဒါလၢတၢ်ဘၢၣ်စၢၤသံအိၣ်နီၤ, ဒီးအတကးဒံးဘၣ်ဒီး အါထီၣ်တခါလၢ BGF သ့ၣ်တဖၣ် ကလဲၤဃု ကလဲၤထီၣ်စ့ၢ်ကီးနီၤ လဲၤကူးအကါဖျါဒီဒူၣ်ညါမးနီၤ သုမ့ၢ်ကွၢ်လၢ Facebook သုထံၣ်လီၤ ပာ်လီၤဖဲန့ၣ်, နာ်က့ဒုၣ်ဒါ ဒ်လဲၣ်ဒ်လဲၣ်ဂ့ၤဒုၣ်ဒါ ပတဲအလီၢ်တအိၣ်လၢၤဘၣ်မးနီၤ, တၢ်ကစီၣ်နာ်က့ထီလံ, အဃိန့ၣ် ပကတဲဘၣ်စၢၤပှဲၤလီၤ update န့ၣ် ခး ခုၣ်ဒီးညီ မ့ၢ်ဘၣ်နီၤ, မ့ၢ်တနီၤလီၤ, မ့ၢ်ခုၣ်ပာ်တနီၤလီၤ, မ့ၢ်တၢ်မ့ၢ်အိၣ် မ့ၢ်တၢ်ယီၤခါဒုး လါဝဲ, တၢ်ယူၤခါယဲတၢ်ခုၣ်အိၣ်ဝဲ, လီၤဘၣ်ယါမ့ၢ်န့ၣ်လီၤ, တၢ်ဖျၢၣ်န့ၣ်အယၤသံ နကက့ၤဖဲလဲၣ်, ထါပူ ထါပူ ထါပူ, ခးဝဲဒီး တမတူၢ်န့ၣ်မတူၢ်ဝဲဒီး နတကးနပံဒီး, ပှၤဟ့ၣ်ပှၤနၤကျိချံပှၤသၣ်နနၤဒီး, မ့ၢ်တက့ၤဘၣ်ဒီး ပာ်လီၤဂ့ၤကျိတဝီလၢနစီၤတၢ်ဆၢကမျၢၢ်န့ၣ် ဟးဒူၣ်ငါဃဲဂဲၤသး ဝဲ အိၣ်လၢဟံၣ်န့ၣ် မ့ၢ်ကၠီမ့ၢ်တလ့ၣ်မ့ၢ်ပာ်လီၤ, အဖိသၣ်က့တလိၤလၢပာ်လီၤ, လူၢ်န့ၣ်ပာ်အီၤဃး လၢတသီၣ်ယံၤဒီး လၢပကမူ ကွၢ်ဂ့ၤဝဲ, ဘၣ်တဲတဲလၢဖိကံမုၢ်ညါဝဲ ထီၣ်တၢ်ဟီ, မ့ၢ်ထီၣ်ဝဲတၢ်ဖံးလၢ ဘၣ်ဖံးလၢကဘီယူၤ ဘီယူၤ လၢတၢ်ဖးလၢ်ဘၣ်, ပှၤအိၣ်လၢဟံၣ်ဖးလၢ်လၢာ်လံဧါ, ပှၤအိၣ်လၢဟံၣ်ဖးလၢ်လၢာ်လံ. ထီၣ်လၢတၢ်ဖးလၢ်အီၤ. လၢပှၤလိာ်ကွဲ 3000 ဧါန့ၣ်မး 3000 ဧါ, တရူးဒွဲၣ်တၢ်ဟါန့ၣ်န့ၣ်, တရူးဒွဲၣ်တၢ်ဟါန့ၣ်မး. ပှၤလူၢ်ကစၢၢ်လူၢ်တရီန့ၣ် လၢတၢ်ကၠိဖိန့ၣ် ပှၤခးကၠိဝဲယံၤဒီး. တၢ်ပျီဝဲတကျီပျီ. ကဲထီၣ်ဂီၤဂီၤ, ကဲထီၣ်ဝဲ, အိၣ်ဝဲဒၣ်ပှၤဒိခွဲကဘၣ်ယူၤဖိဝဲန့ၣ် တဂၤဃီန့ၣ်မး, စံၣ်ကွၢ်ဝဲန့ၣ်တၢ်ဖီခိၣ်န့ၣ်, ပှၤယူၤဖိခီဖျိတီလၢ, ဒဲ, အကဘၣ်, အဖျိဒူန့ၣ်, အဖျိဒူ, အဖျိခးနူတၢ်တီလၢကလူး, သ့ၣ်နၤသး သ့ၣ်နၤသးလၢ, လၢယဖီခိၣ် လၢယဖီခိၣ် လၢ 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 ဂဲၤနၤအသိၣ်နီၤ. လၢနၤဝဲခးအံၤဒီး လၢနပၤ, လၢနပၤခး, လၢမုၢ်န့ၣ် မုၢ်န့ၣ်ဟဲထီၣ်ကျဲနအိၣ်ယၤ, အိၣ်တၢ်ဖျၢၣ် သးမုာ်ပိာ်လီၤတၢ်ဖျၢၣ်, တဂၤတဖျၢၣ်န့ၣ် ဘၣ်ဝဲလံတီ, တခိးစံၣ်ဟီလၢမုၢ်ကီၢ်ဖဲန့ၣ်. ထီၣ်လၢမုၢ်နၤဃီနထံၣ်ဒၣ်ပှၤတၢ်, လၢဝဲမုၢ်ကဲဂီၤဂီၤ, ပခးအီၤလၢတၢ်ဖးလၢ်ဘၣ် ဝဲတီၢ်ခး, အခုဒီးတမ့ၢ်လၢ တၢ်လဲၤတၢ်ခုၣ်န့ၣ် ယိၤမ့ၢ်ဘၣ် ပဝဲဒၣ်သူၣ်သးအံၤလီၤ, အသုဒူမ့ၢ်ပဝဲဒၣ်တၢ်တၢ်လီၤ. မ့ၢ်ကွၢ်လၢမၤဘျုး မ့ၢ်မၤဘျုးအိၣ်လၢကွၢ်ဖျါ, မၤဘျုးဒိၣ်ဘၣ်ယကွၢ်လၢတၢ်ဟ့ၣ်လၢတၢ်ဟ့ၣ်ယုၢ်ယုၢ်လၢက့ၤဒီး ဝဲကွၢ်လၢဖျါတၢ်ခုၣ်ဘၣ်, မ့ၢ်လၢတၢ်ယိၤကါလံတကံဒုးအ့သ့လၢ, ယဟံၣ်န့ၣ်ကၢၣ်ဒိၣ်ဖျါလၢ, သ့ၣ်ဖံဖုၣ်န့ၣ် လူၢ်န့ၣ်တီၤန့ၣ်ဘၣ်လၢ, လၢစ့